လၢအဂ့ၤ တမူတကိး ဒီပုၢ်ဒီဝဲၢ်သ့ၣ်တဖၣ်နီၤ, တဟါညါအံၤ ယကဟဲပာ်ဖျါထီၣ်ပှၤလၢအဆှၢဃီၤတၢ်မၤစၢၤသ့ၣ်တဖၣ်အမံၤအသၣ်, အဝဲဒၣ်ပှၤတိခိၣ်တဒူၣ်န့ၣ်နီၤ, အဝဲ ပှၤတဒူၣ်အံၤန့ၣ် အကရူၢ်န့ၣ် ကိးဝဲဒၣ်ညါဖီလီၢ်ပှၤမၤတၢ်ဖိ, သ့ၣ်တဖၣ်အံၤန့ၣ် ယဆိကမိၣ်သးဒီးကမၤတၢ်လၢညါဖီလီၢ်, ကမ့ၢ်ဝဲဒၣ်ပှၤကညီဖိသ့ၣ်တဖၣ်နီၤ, ပှၤသ့ၣ်တဖၣ်န့ၣ် အိၣ်ဝဲဒၣ်တၢ်လီၢ်န့ၣ် လၢ Glendale နီၤ Arizona ကီၢ်အမဲရကၤ, အဝဲဒၣ်ပာ်ဖှိၣ်ထီၣ်အသးခဲလၢာ်န့ၣ် 18 ဂၤ, 18 ဂၤ 17 ဂၤန့ၣ် ကဲပှၤမၤတၢ်လၢညါဖီလီၢ်, မ့မ့ၢ်လၢအဝဲတဂၤန့ၣ် တမ့ၢ်ဘၣ်, ဘၣ်ဆၣ်နာ်က့ဒီး အဝဲဒၣ် ဆှၢဃီၤဝဲဒၣ်စ့လၢပှၤသိးပှၤကျါစ့ၢ်ကီးနီၤ, ပှၤ 18 ဂၤအံၤန့ၣ် တိခိၣ်တဂၤန့ၣ် အမံၤဝဲဒၣ်လၢမိၢ်ယ့ၣ် မၤစၢၤဝဲ 20, ခံန့ၣ် တၢ်အဲၣ် မၤစၢၤဝဲ 20, သၢန့ၣ် ဖါထံ မၤစၢၤဝဲ 60, လွံၢ်န့ၣ် William မၤစၢၤဝဲတပီၢ်, ယဲၢ်န့ၣ် ကယိၣ်ဖီ မၤစၢၤတပီၢ်, ဃုန့ၣ် သးမံၣ် မၤစၢၤ 20, နွံန့ၣ် ညိၤသါ မၤစၢၤဝဲဒၣ် 20, ဃိးန့ၣ် ကီၢ်မဲာ် မၤစၢၤဝဲဒၣ် 20, ခွံန့ၣ် မါကၠံ မၤစၢၤဝဲဒၣ် 50, 10 န့ၣ် မုၣ်ဒါ မၤစၢၤဝဲဒၣ် 20, 11 န့ၣ် စီၤလၣ် မၤစၢၤဝဲဒၣ် 20, 12 န့ၣ် ယွၤမူ မၤစၢၤဝဲ 20, 13 န့ၣ် ဖီၣ်ဖီၣ် မၤစၢၤဝဲဒၣ် 20, 14 န့ၣ် လ့ထူ မၤစၢၤဝဲဒၣ် 20, 15 န့ၣ် မၣ်ဆိၣ် မၤစၢၤဝဲဒၣ် 20, 16 န့ၣ် ဝ့နွဲၣ်, ဝ့နွဲၣ် မၤစၢၤဝဲဒၣ် 20, 17 န့ၣ် လ့စ့ မၤစၢၤဝဲဒၣ် 20, အဝဲအံၤန့ၣ် 17 ဂၤန့ၣ် မ့ၢ်ဝဲဒၣ် ပှၤလၢအမၤတၢ်လၢ ညါဖီလီၢ်, ညါဖီလီၢ်ပှၤမၤတၢ်ဖိ, မ့မ့ၢ်လၢ 18 ဂၤတဂၤန့ၣ် အဝဲဒၣ် တမ့ၢ်ပှၤမၤတၢ်လၢ အဝဲဒၣ်ညါဖီလီၢ်ဘၣ်, ဘၣ်ဆၣ်နာ်က့ဒီး အဝဲဒၣ်ဆှၢဃုာ်ဝဲဒၣ်စ့ တပူၤဃီ ဒီးပှၤလၢအမၤတၢ်လၢညါဖီလီၢ်သ့ၣ်တဖၣ် အမံၤဝဲဒၣ်လၢဖိသီ, အဝဲဒၣ်စ့ပၣ်ဃုာ်လၢပှၤကျါခဲလၢာ်န့ၣ် 96 dollar စ့ၢ်ကီး, အဃိသတးန့ၣ် အစ့သ့ၣ်တဖၣ်အံၤန့ၣ်ဒီး ပာ်ဖှိၣ်ဝဲဒၣ်န့ၣ်ဒီး ခဲလၢာ်န့ၣ် ကဲဝဲဒၣ်ဃုပီၢ်ဒီး 50, ဃုပီၢ်ဒီး 50, အဃိသတးန့ၣ်ဒီး ဒီးပှၤ ပကတဲတ့ၢ်မးလၢခဲလၢာ်ခဲဆ့ဒီးပှၤဆှၢတၢ်အလဲန့ၣ် ကဲဝဲဒၣ် 666 ဘး လၢ US dollar နီၤ. အဝဲဒၣ်စ့န့ၣ် န့ၢ်ဝဲဒၣ်လၢစ့ယိၤန့ၣ် 2677 ဘး ဒီး 67 စတၢၢ်, 67 စတၢၢ်ခါန့ၣ် ပှၤတဟ့ၣ်ယၤဘၣ်. ယဒိးန့ၢ်ဘၣ်ဝဲဒၣ်စ့ 2677 ဘးန့ၣ်လီၤ. ဒီးပှၤလၢအဆှၢစ့ဖိသီနီၤ အဝဲဒၣ် မၢလီၤဃာ်ယၤလၢတဲဝဲဒၣ်စ့ 2000 န့ၣ် မ့ၢ်မၤစၢၤဝဲဒၣ်တၢ်သူၣ်ထီၣ်ကီၢ်ခိၣ်စီၤဘးအူကၠံ အဘျီၣ် 2000 မ့ၢ်ဝံၤဘျီန့ၣ်ဒီး အိၣ်တ့ၢ်က့ၤဝဲဒၣ် 677 ဘးန့ၣ် အဝဲဒၣ်ဟ့ၣ်လီၤယၤ လၢတၢ်လဲၤတၢ်က့ၤအဂီၢ်န့ၣ်လီၤ. အဝဲအံၤန့ၣ်ဒီး မ့ၢ်ဝဲဒၣ် ပဒီပုၢ်ဝဲၢ် ပှၤမၤတၢ်လၢညါဖီလီၢ်သ့ၣ်တဖၣ် ဒီးပၣ်ဃုာ်စ့ၢ်ကီးဒီးဖိသီ လၢဆှၢဃီၤဝဲဒၣ်တၢ်မၤဘူၣ်တဘျီညါအံၤန့ၣ်လီၤ. တၢ်ဘျုးဒိၣ်မး. ဒီးဆူမဲာ်ညါတဒူၣ်အံၤန့ၣ် တဒူၣ်ကဒီး အအံၤတဒူၣ်အံၤန့ၣ် ကဲဝဲဒၣ်ပကိးဝဲဒၣ်လၢ ဒီပုၢ်ဝဲၢ်သ့ၣ်တဖၣ်န့ၣ် အိၣ်ဝဲဒၣ်လၢ Langley, British Columbia လၢကီၢ် Canada ဆှၢဃီၤဝဲဒၣ်စ့ခဲလၢာ်န့ၣ် 105,539 ဘး, 105,539 ဘး. ဒီးပှၤဆှၢဃီၤတၢ်မၤဘူၣ်သ့ၣ်တဖၣ်အမံၤန့ၣ် တိခိၣ်တဂၤန့ၣ် ဆၣ်ကပီၤဒီးပှၤဟံၣ်ဖိဃီဖိ မၤစၢၤဝဲဒၣ်ဃုပီၢ်လၢ Canada စ့, ဒီးခံဒူၣ်တဒူၣ်ခီန့ၣ်ဒီး ညါမူဒီးအဟံၣ်ဖိဃီဖိ မၤစၢၤဝဲဒၣ်တပီၢ် လၢ Canada စ့. အဃိသတးန့ၣ်ဒီး အစ့ 105,539 ဘးဒီး 31 စတၢၢ်အံၤန့ၣ် အ 31 စတၢၢ်န့ၣ် လဲၤထုးထီၣ်တန့ၢ်ဘၣ်နီၤ. အဝဲဒၣ်န့ၢ်ဝဲဒၣ် 105,539 ဘးလီၤ. စ့တခါအံၤန့ၣ် အဝဲဒၣ် ဆၣ်ကပီၤ အဝဲဒၣ် မၢလီၤဃာ်ယၤလၢတဲဝဲမၢမၤစၢၤဝဲဒၣ်တၢ်သူၣ်ထီၣ် ကီၢ်ခိၣ်စီၤဘးအူကၠံအဘျီၣ်ဒိၣ်န့ၣ် 140,000 ဝံၤဘျီန့ၣ်ဒီး အစ့န့ၣ် အိၣ်တ့ၢ်က့ၤဝဲဒၣ် 1,539 ဘးန့ၣ် အဝဲဒၣ် ဟ့ၣ်လီၤယၤ လၢတၢ်လဲၤတၢ်က့ၤအဂီၢ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် ဆၣ်ကပီၤဒီးပှၤဟံၣ်ဖိဃီဖိဝံၤဘျီန့ၣ် ညါမူဒီးအပှၤဟံၣ်ဖိဃီဖိ အိၣ်ဝဲဒၣ်လၢကီၢ် Canada ဆှၢဃီၤဝဲဒၣ်တၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါတဒူၣ်ကဒီး အအံၤတဂၤအံၤန့ၣ် ပကိးဝဲဒၣ်မံၤလၢ ကွ့ကွ့မိ, ကွ့ကွ့မိန့ၣ် အဝဲဒၣ် ဆှၢလီၤဝဲဒၣ်စ့ ခဲလၢာ်န့ၣ် 58,000, 58,000. တၢ်လၢကွ့ကွ့မိန့ၣ် အဝဲအိၣ်ဝဲဒၣ်လၢ state ခီန့ၣ် လၢ Washington လၢကီၢ်အမဲရကၤ ဆှၢဃီၤဝဲဒၣ်စ့ 58,000 န့ၣ် အဝဲ ဆှၢဃီၤဝဲဒၣ်လၢယိၤကီၢ်လီၤ. လၢယိၤကီၢ်လီၤ. အဃိသတးဒီးန့ၣ် စ့ 58,000 န့ၣ် အဝဲမၢလီၤယၤလၢတဲဝဲ မၢမၤစၢၤကီၢ်ခိၣ်စီၤဘး တၢ်သူၣ်ထီၣ် ကီၢ်ခိၣ်စီၤဘးအူကၠံအဘျီၣ်န့ၣ် ယဲၢ်မၢ ဝံၤဘျီန့ၣ်ဒီး အိၣ်တ့ၢ်က့ၤဃိးပီၢ်န့ၣ် အဝဲဒၣ်ဟ့ၣ်လီၤယၤ လၢတၢ်လဲၤတၢ်က့ၤအဂီၢ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်ကွ့ကွ့မိၢ် အိၣ်ဝဲဒၣ်လၢ Washington State လၢကီၢ်အမဲရကၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ဒီးဆူမဲာ်ညါတဂၤကဒီးန့ၣ် အံၤတဂၤအံၤန့ၣ် ဆှၢဃီၤတၢ်မၤဘူၣ်တဘျီခံဘျီလံက့ၤ အမံၤဝဲဒၣ်လၢ Star Pi, Star Pi န့ၣ် အိၣ်တၢ်လီၢ်န့ၣ်လၢ Des Moines လၢ Iowa ကီၢ်အမဲရကၤ ဒီးအဝဲဒၣ်ဆှၢဃီၤဝဲဒၣ်စ့ဖဲမဟါန့ၣ် 21,000 မၢတီတီ ချ့မး အဝဲဒၣ်တဲဝဲဒၣ်ဝံၤဘျီန့ၣ်ဒီး ဆှၢဃီၤဝဲဒၣ်တပျၢ်ဃီလီၤ. ဒီးစ့ 21,000 မၢအံၤန့ၣ် Star Pi န့ၣ် မၢလီၤဃာ်ယၤတဲဝဲဒၣ် မၢလဲၤမၤစၢၤဝဲဒၣ်ဒူၣ်ဖိထၢဖိ ဖဲမဟါတနံၤ လၢယဒိလီၤယရၤလီၤလၢ video ပူၤန့ၣ် လၢယလဲၤမၤစၢၤလၢကနဲၣ်စုၣ်အတၢ်လီၢ်န့ၣ်ဒီး တဲဝဲဒၣ်ဒူၣ်ဖိထၢဖိတဒူၣ်န့ၣ် မၢဟ့ၣ်မၤစၢၤဝဲသၢမၢယဲၢ်ပီၢ် လၢဟ့ၣ်လီၤလၢစ့လိၤလိၤလီၤ. ဒီးအဃိန့ၣ်ဒီး ခဲလၢာ်န့ၣ် ယဲၢ်ဒူၣ်န့ၣ်ဒီး လီၤလၢဝဲဒၣ်စ့ 17,000 မၢဒီးယဲၢ်ပီၢ်, 17,000 မၢဒီးယဲၢ်ပီၢ်အဃိသတးန့ၣ် အစ့န့ၣ် အိၣ်တ့ၢ်က့ၤဝဲဒၣ်သၢမၢယဲၢ်ပီၢ်န့ၣ် တဲဝဲဒၣ်အဟ့ၣ်လီၤယၤ လၢတၢ်လဲၤတၢ်က့ၤအဂီၢ်, ဒီးအဝဲဒၣ်တဲထွဲခံစ့ၢ်ကီး တဲဝဲဒၣ်လၢတအဲၣ်ဒိၣ်ဆံးဘၣ်, ခီပညီဟ့ၣ်ပှၤဂၤသၢမၢယဲၢ်ပီၢ် အဝဲဒၣ်ဟ့ၣ်ယၤစ့ၢ်ကီး သၢမၢယဲၢ်ပီၢ်န့ၣ်လီၤ. တၢ်ဘျုးဒိၣ်မးလီၤ. အဝဲအံၤန့ၣ်မ့ၢ်ဝဲဒၣ် Star Pi အိၣ်ဝဲဒၣ်လၢ Des Moines လၢ Iowa ကီၢ်အမဲရကၤ, အဃိသတးဒီး အဝဲဒၣ်မ့ၢ်ပှၤလၢအမၤဆါစ့ၢ်ကီး တၢ်ဖိတၢ်လံၤတခါ, အဃိသတးဒီး သုမ့ၢ်အဲၣ်ဒိးသ့ၣ်ညါ သုမ့ၢ်အဲၣ်ဒိးထံၣ် နုာ်လီၤကွၢ်လၢအ Facebook ပူၤနီၤ ဘၣ်ဃးဒီးတၢ်ဃံတၢ်လၤ, ဒီးယဆိကမိၣ်အကဆါတၢ်တဘျုးမျိုးညါလီၤဘၣ်ယၤနီၤ, သုနုာ်လီၤကွၢ်သ့လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ဒီးဆူမဲာ်ညါအကတၢၢ်တဂၤ, အကတၢၢ်တဂၤတနံၤညါအံၤန့ၣ် အဝဲန့ၣ်ဆှၢဃီၤဝဲဒၣ်စ့ လၢယ bank account ပူၤ, တၢ်တဂၤပကိးဝဲဒၣ်အမံၤလၢတံဖိအဲၣ်, တံဖိအဲၣ်န့ၣ် အိၣ်ဝဲဒၣ်တၢ်လီၢ်လၢ Omaha လၢ Nebraska, အစ့နွံမၢယဲၢ်ပီၢ်အံၤန့ၣ် တံဖိအဲၣ်န့ၣ် မၢလီၤဃာ်ယၤလၢတဲဝဲဒၣ်မၢမၤစၢၤဝဲဒၣ်တၢ်သူၣ်ထီၣ် ကီၢ်ခိၣ်စီၤဘးအူကၠံအဘျီၣ်န့ၣ် နွံမၢ, နွံမၢတီတီ, ဝံၤဘျီန့ၣ်ဒီး အိၣ်တ့ၢ်က့ၤဝဲဒၣ်ယဲၢ်ပီၢ်န့ၣ် အဝဲဒၣ်ဟ့ၣ်လီၤယၤ လၢတၢ်လဲၤတၢ်က့ၤအဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ်တံဖိအဲၣ် အိၣ်ဝဲဒၣ်လၢ Omaha, Nebraska ကီၢ်အမဲရကၤ, တၢ်ဘျုးဒိၣ်မးလီၤ. တနံၤညါအံၤ ကလဲၤဆူတၢ်ပာ်ဖှိၣ်က့ၤကျိၣ်စ့လၢဒိးန့ၢ်ဘၣ်သ့ၣ်တဖၣ် ဘၣ်ဃးဒီးတၢ်သူၣ်ထီၣ် ကီၢ်ခိၣ်စီၤဘးအူကၠံအဘျီၣ်, တနံၤညါအံၤဒီး ပန့ၢ်ဝဲဒၣ် အစ့မၤဘူၣ်ခဲလၢာ်န့ၣ် လၢပှၤလွံၢ်ဒူၣ်, တိခိၣ်တဒူၣ်န့ၣ် အဝဲဒၣ် ညါဖီလီၢ်ပှၤမၤတၢ်ဖိ ဒီးဖိသီခဲလၢာ်န့ၣ် 20000, ဝံၤဘျီန့ၣ်ဒီး ဆၣ်ကပီၤဒီးပှၤဟံၣ်ဖိဃီဖိ, ဝံၤဘျီန့ၣ်ဒီး ညါမူဒီးပှၤဟံၣ်ဖိဃီဖိ 140,000, ဝံၤဘျီန့ၣ် ကွ့ကွ့မိၢ် အိၣ်ဝဲဒၣ်လၢ Washington လၢကီၢ်အမဲရကၤ မၤစၢၤကဒီးဝဲဒၣ်ဖဲန့ၣ်ယဲၢ်မၢ, ဒီးကတၢၢ်တဂၤ တံဖိအဲၣ် အိၣ်ဝဲဒၣ်လၢ Omaha, Nebraska မၤစၢၤကဒီးနွံမၢ, အဃိဒၣ်တနံၤညါအံၤန့ၣ်ဒီး ပဒိးန့ၢ်ဘၣ်ဝဲစ့မၤဘူၣ်ခဲလၢာ် 46,000, 46,000 မၢ ပပာ်ဖှိၣ်ခဲလၢာ် စးထီၣ်လၢတူၢ်လိာ်တၢ်မၤဘူၣ် လၢတၢ်သူၣ်ထီၣ်ကီၢ်ခိၣ်စီၤဘးအူကၠံအဘျီၣ်န့ၣ် တုၤလၢခဲအံၤ ပဒိးန့ၢ်ဘၣ်ဝဲဒၣ်စ့မၤဘူၣ် 155,236 ဘး, 155,236 ဘး, တၢ်ဘျုးတၢ်ဖှိၣ်စံးဘျုးစံးဖှိၣ်ဘၣ်ဒီပုၢ်ဒီဝဲၢ်သ့ၣ်တဖၣ်ဒိၣ်မး, ဆိကမိၣ်တၢ်မ့ၢ်လၢစ့န့ၣ်ဒီး တထီၣ်ဘးတကလီၢ်ဘၣ်, ခါခါအံၤန့ၣ်ဒီး 155,236 ဘးလံ. အဃိသတးဒီးအဝဲအံၤန့ၣ် မ့ၢ်ဝဲဒၣ်ဒီပုၢ်ဒီဝဲၢ်သ့ၣ်တဖၣ်တၢ်သူၣ်အိၣ်သးအိၣ် ဆှၢဃီၤဝဲဒၣ်တၢ်မၤစၢၤ လၢတၢ်သူၣ်ထီၣ်အဂီၢ်မ့ၢ်ဂ့ၤ, လၢပှၤဖှီၣ်ပှၤနးသ့ၣ်တဖၣ်အဂီၢ်မ့ၢ်ဂ့ၤ, စံးဘျုးစံးဖှိၣ်ဘၣ်သုဒိၣ်မးန့ၣ်လီၤ. တနံၤညါအံၤ ကပာ်ဖျါထီၣ်ဆိပာ်စၢၤပှဲၤအံၤလီၤ. တၢ်ဘျုးလီၤ.